ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, ယလဲၤထံၣ်န့ၢ်တၢ်ကွဲးတခါန့ၣ် ပှၤလၢအကွဲးတၢ်တဂၤန့ၣ် အ Facebook အမံၤလၢ สันติวิธี พอพาน အဝဲကွဲးလီၤဝဲဒၣ် ဘၣ်ဃးဒီးအပီၣ် ပှၤလၢအမၤသံတၢ်အၢအၢသီသီတဂၤန့ၣ် အဂ့ၢ်အကျိၤလၢအနီၢ်ဆံးခါတစဲးဖိ နီၢ်ကွဲးလီၤဝဲဒၣ်ဒုးတထီလၢကဲဆီဘၣ်. အဃိန့ၣ်ဒီး ယကတဲပျးကညီ ပှၤကွၢ်တၢ်ဖိသ့ၣ်တဖၣ် နီၢ်ဘၣ်မနုၤအဃိသတးလဲၣ် ပှၤတဂၤအံၤ အတၢ်အိၣ်မူဘၣ်အၢဘၣ်သီတဘၢဘၢန့ၣ်ညါန့ၣ် မၤသံတၢ်စုတဆှုၣ်ဘၣ် တၢ်သးကညီၤတအိၣ်ဘၣ် နီၢ်တၢ်ဒိသူၣ်ဒိသးတအိၣ်ဘၣ် ဒီးတပျံၤစ့ၢ်ကီးတၢ်သိၣ်တၢ်သီဘၣ် တၢ်သကဲးပဝးတခါအံၤ လီၤပျံၤလီၤဖုးဒိၣ်မး တၢ်ဂ့ၢ်တၢ်ကျိၤဒ်အံၤန့ၣ် ပှၤကွဲးတၢ်တဂၤအံၤန့ၣ် အဲၣ်ဒိးစံးဝဲဒၣ်လၢ အအိၣ်ဒီးအခီၣ်ထံးခီၣ်ဘိနၤဧၢ, တချုးလၢအပီၣ်ကကဲထီၣ်ပှၤအၢပှၤသီဒ်အံၤဘၣ်န့ၣ် နီၢ်အဝဲကွဲးလီၤတၢ်ဂ့ၢ်တခါအံၤန့ၣ် လၢမဟါတနံၤနၤ ဖဲလါထီၣ် 2 သီ 8 2026 အဝဲစးထီၣ်ကွဲးဝဲဒၣ် အတၢ်ဂ့ၢ်ခိၣ်တီန့ၣ် တဲဝဲဒၣ်လၢ ได้ฟังจากป้าของนายป๋องถึงเรื่องในอดีต ก็ยิ่งทำให้เห็นที่มาที่ไปของความเป็นฆาตกรอำมหิต และความวิปริตทางเพศที่อยู่ในตัวนายป๋อง ผู้ต้องหาคดีฝังดินห้าศพในวันนี้ နီၢ်အဝဲကွဲးဝဲဒၣ်တၢ်ဂ့ၢ်ခိၣ်တီစကန့ၣ် တဲဝဲဒၣ် လဲၤကနၣ်ပျးကွၢ် အပီၣ်အမုၢ်ဂၤ, တၢ်လၢအပီၣ်န့ၣ် အမုၢ်ဂၤလုၢ်ဒိၣ်ထီၣ်အီၤလီၤ. နီၢ်အမုၢ်ဂၤတဲပျးဝဲဒၣ်ဘၣ်ဃးဒီးအပီၣ်အဂ့ၢ်လၢအပူၤကွံာ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ်တုၤမ့ၢ်လၢသးကနၣ်ဘၣ်ဘျီန့ၣ်ဒီး သးတယာ်ဘၣ်ထီၣ်ကယီကယီ နီၢ်လၢပှၤတဂၤအံၤဘၣ်မနုၤအဃိသတးလဲၣ်, ကဘၣ်မ့ၢ်ပှၤလၢအမၤသံတၢ်လီၤပျံၤလီၤဖုးအၢအၢသီသီဒ်အံၤန့ၣ်, နီၢ်အဝဲန့ၣ်ဒီး တဲဝဲဒၣ်မ့ၢ်တၢ်ဂ့ၢ်တၢ်ကျိၤလၢအဝဲကတဲပျးဝဲဒၣ်လၢတၢ်တနံၤညါအံၤ, အဝဲတဲဝဲဒၣ်ကကအံၤ, နီၢ်ပှၤကွဲးတၢ်န့ၣ်အီၤ တဲဝဲဒၣ်သးလဲၤကွၢ်လၢအပီၣ်အဒၢး နီၢ်လၢဒၢးတဖျၢၣ်ဃီလၢဘၣ်တၢ်လုၢ်ဒိၣ်ထီၣ်အီၤလၢအနီၢ်ဆံးခါန့ၣ်, နီၢ်ဝံၤဘျီန့ၣ်ဒီး သးမၢဝဲဒၣ်အပီၣ်အမုၢ်ဂၤကိးဝဲဒၣ်လၢပၢ်ရး မၢတဲပျးဘၣ်ဃးဒီး နၢပီၣ်တဂၤအံၤအဂ့ၢ်အကျိၤ, ဝံၤဘျီန့ၣ်ဒီး ဟးပျးဝဲဒၣ် ဝးဝးဟံၣ်လၢအပီၣ်အဒိၣ်ထီၣ်တဖျၢၣ်န့ၣ် အ area အကပၤန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်လၢတဲဝဲဒၣ် သးလဲၤကွၢ်ဒီးအပီၣ်အဒၢးန့ၣ်ဒီး မ့ၢ်ဝဲဒၣ် ဒၢးတဖျၢၣ် နီၢ်လၢဘၣ်တၢ်တ့ဃာ်ဝဲဒၣ်လၢ block လီၢ်လံၤဖီဃာ်လံ, နီၢ်မၤသးဒ်သိးဒီးက ဟးဂီၤ ဖဲအဆိအချ့အံၤလီၤ. နီၢ်ကစီၤထီန့ၣ် ကအိၣ်ဝဲဒၣ် 2 မ့ၢ်တဲဝဲဒၣ်, နီၢ်အပိာ်အူန့ၣ်ဒုးဒီးတၢ်အိၣ်သးမး နီၢ်ကလီၤပှီၢ်လီၤ. အဃိသတးဒီးန့ၣ်ဒီး အဝဲဒၣ်မုၢ်ဂၤပၢ်ရးန့ၣ်ဒီး စးထီၣ်တဲပျးဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်အံၤ, အဝဲတဲဝဲဒၣ်လၢ ပၢ်ရးန့ၣ်ဒီး တိခိၣ်န့ၣ် အဝဲအိၣ်ဃုာ်ဒီးအဝၤ, ဝံၤဘျီလၢခံဘျီန့ၣ်ဒီး တဲဝဲဒၣ် အဝၤန့ၣ် အတၢ်က့ၤကွၢ်ဂ့ၤလၢသးပုၢ်မုၣ်, အဃိသတးဒီးန့ၣ်ဒီး မၤတဘၣ်ဘၣ်, မ့ၢ်ကွၢ်ဂ့ၤသးပုၢ်မုၣ်ဒီး သးဟ့ၣ်လီၤကွံာ်သးပုၢ်မုၣ်သုဘၣ်န့ၣ်, အဃိသတးဒီးန့ၣ် တဲဝဲဒၣ်သးဝၤ ဒီးသးပုၢ်မုၣ်န့ၢ်လီၤအသး, ဝံၤဘျီန့ၣ်ဒီး အဝဲက့ၤအိၣ်ဃုာ်ဆိးဃုာ်ဝဲဒၣ်န့ၣ်လီၤ. ဒီးသးဝၤ ဒီးသးပုၢ်မုၣ်အဖိခွါအံၤန့ၣ်လီၤ အိၣ်ထီၣ်ဝဲဒၣ်အမံၤလၢနၢပီၣ် ပှၤအၢပှၤသီတဂၤအံၤန့ၣ်, တဲဝဲဒၣ်နၢပီၣ်တဂၤအံၤန့ၣ်ဒီး အဒီပုၢ်ဝဲၢ်န့ၣ် အိၣ်ဝဲဒၣ်ခဲလၢာ်သၢဂၤ, နီၢ်အဃိသတးဒီးန့ၣ်ဒီး အဝဲနၢပီၣ်တဂၤအံၤ မ့ၢ်ဝဲဒၣ်ပှၤတဒါ, နီၢ်အိၣ်ဝဲဒၣ်ဒီးအဝဲကၠီတဂၤ ဒီးအဝဲနီတဂၤ ဒီးအဝဲမ့ၢ်ပှၤသဒါန့ၣ်လီၤ. ပၢ်ရးန့ၣ် စးထီၣ်တဲဝဲဒၣ်ကကန့ၣ်, ဝံၤဘျီန့ၣ် အဝဲတဲကဒီးဝဲဒၣ်လၢတဲဝဲဒၣ်ဖဲ ပီၣ်တဂၤအံၤအနီၢ်ဆံးခါန့ၣ်, နီၢ်အဝၤအခီပညီပၢ်ရးအဝၤလီၢ်လံၤ ပီၣ်အပၢ်န့ၣ်, ပှၤတဂၤန့ၣ် တဲဝဲဒၣ်ကၢ်မး မ့ၢ်ပှၤမၤဒၢၣ်အဖိအၢအၢသီသီလီၤ. တီအဖိဒီးမ့ၣ်အူပျံၤ, ဝံၤဘျီန့ၣ် တဲဝဲဒၣ်လၢ ကဝံၤထီၣ်အဖိလၢဒၢးခိၣ်, မၢဝဲဒၣ်အဖိန့ၣ် အတၢ်ဟဲက့ၤလီၤတဲာ်တဲဝဲဒၣ်, ဒီးအပီၣ်တဂၤအံၤလီၤ, နီၢ်အပၢ်သိၣ်အီၤနးန့ၢ်ပှၤဂၤလီၤ တဲဝဲဒၣ် ဘၣ်ဒိကျၢၤ, နီၢ်ပှၤခီပညီန့ၣ်ဒီး လုၢ်အဖိလၢ တမ့ၢ်လၢတၢ်အဲၣ်တၢ်ကွံဘၣ်န့ၣ် နီၢ်လၢတၢ်စုဆူၣ်ခီၣ်တကးလီၤ. အဃိန့ၣ် တဲဝဲဒၣ်တုၤမ့ၢ်လၢအဖိခွါအပီၣ်တဂၤအံၤ အတၢ်ဒိၣ်ထီၣ်ထီၣ်ဝဲဒၣ်တီၤဖုၣ်ကၠိအဆၢကတီၢ်ခါန့ၣ်ဒီး အသိၣ်လိဝဲဒၣ်အဖိခွါအပီၣ်တဂၤအံၤန့ၣ် မၢအဟးအီၣ်ဟုၣ်တၢ်, ဝံၤဘျီန့ၣ် တဲဝဲဒၣ်လၢ ဘၣ်မနုၤအဃိသတးလဲၣ် အပိာ်အပၢ်သနာ်က့ မ့ၢ်ပှၤအီၣ်ဟုၣ်ဆိုင်ကယ် ဝံၤဘျီန့ၣ်ဒီး ကွဲဝဲဒၣ်အဖိခွါန့ၣ် ဟးအီၣ်ဟုၣ်တၢ်တကုၢ်ဖးထယၤန့ၣ် အဃိန့ၣ်ဒၣ် အပိာ်န့ၣ် အဝဲပကတဲတ့ၢ်မးလၢနအိၣ်လၢပှၤဟုၣ်တၢ်ကျါ နအိၣ်လၢတမျၢ်အကျါ နအိၣ်လၢပှၤအၢအကျါဒီး တၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ် နုာ်ဝဲဒၣ်လၢအပိာ်အသူၣ်ကံၢ်သးလဲပူၤန့ၣ် ဝံၤဘျီန့ၣ် တဲဝဲဒၣ်လၢ ถ้าโดนจับได้ พ่อก็จะทำเป็นดุด่าลูกต่อหน้าเจ้าของทรัพย์ หรือตำรวจ ว่าดื้อสอนไม่รู้จักจำ တဲဝဲဒၣ်လၢတုၤမ့ၢ်လၢသိၣ်လိဝဲအဖိဟးအီၣ်ဟုၣ်တၢ်န့ၣ် ဒီးပှၤဖီၣ်မ့ၢ်ချုးမး ပှၤဖီၣ်မ့ၢ်ချုးန့ၣ်ဒီး အဝဲအပၢ်န့ၣ် ကမၤဝဲဒၣ်အသးဒ်သိးဒီး ဒူဝဲဒၣ်အဖိလၢပှၤ ဆိုင်ကယ် ကစၢ်အမဲာ်ညါ ဒူဝဲဒၣ်အဖိလၢ ပၢၤကီၢ်အမဲာ်ညါ တဲဝဲဒၣ်နတကျိးပျုၤဘၣ် ပသိၣ်လိနၤလံမ့ၢ်ယၤ တၢ်တဂ့ၤတၢ်တဝါဘၣ်န့ၣ် မၤတဂ့ၤ, နမၤဘၣ်မတၤဒုလဲၣ်, တီပၠးအဖိလၢပှၤမဲာ်ညါန့ၣ် ဆိၣ်ဝဲဃါဝဲဒၣ် မၤဝဲဒၣ်အဖိကန့ၣ်န့ၣ် ထီဘိလီၤ. အပတီၢ်တုၤလၢတဲဝဲဒၣ် ကၢဝဲဒၣ်အပိာ်အစုန့ၣ် အတီတပျုၤဝဲဒၣ်ထံၣ်န့ၣ် ဝံၤဘျီန့ၣ်ဒီး ပတီၢ်တုၤလၢကၢတံၢ်ဝဲဒၣ်အပိာ်န့ၣ် တဝံၣ်ဝဲဒၣ်ဒီး မီၣ်တစဲးကဲလၢကျဲမုၢ်ခိၣ်န့ၣ် အဃိသတးဒီးန့ၣ် တဲဝဲဒၣ် အပိာ်န့ၣ် ဘျးအါကတၢၢ်လၢအပုၢ်ဝဲၢ်သ့ၣ်တဖၣ်အကျါလီၤ. ဝံၤဘျီန့ၣ်ဒီး ပၢ်ရးမုၢ်ဂၤတဂၤအံၤန့ၣ်ဒီး အဝဲတဲပၠးကဒီးဝဲဒၣ်တဲဝဲ အပိာ်အပၢ်န့ၣ် တဲဝဲဒၣ် ပှၤတဂၤအံၤမ့ၢ်ပှၤအၢပှၤသီဒိၣ်ဒိၣ်မုၢ်မုၢ်လီၤ. အဖိမုၣ်လၢအိၣ်ဖျဲၣ်လီၤဝဲဒၣ်န့ၣ်လီၤ. တၢ်အပိာ်န့ၣ် မ့ၢ်ကီးယတဲဂုာ်သု အနီၢ်ဝဲခံဂၤမ့ၢ်ယၤ အပိာ်မုၣ်တဂၤပိာ်ခွါတဂၤ အဝဲန့ၣ် အဝဲမုၣ်န့ၣ်လီၤ တဲဝဲဒၣ်အနီၢ်န့ၣ် အပိာ်အနီၢ်န့ၣ်လီၤ အပၢ်မၤတရီတပါအီၤလၢစးထီၣ်အိၣ် 7 နံၣ်အခါလံ တုၤလၢတၢ်မုၣ်ကနီၤထီၣ်န့ၣ် တဲဝဲဒၣ်ဒၢထီၣ်ဒီး ဒၢထီၣ်ဝံၤဘျီန့ၣ်ဒီး အဝဲပကတဲတ့ၢ်မးလၢမဲာ်ဆှးလီၤက့ၤအသးအပိာ်အနီၢ်န့ၣ် အပတီၢ်တုၤလၢအတၢ်အိၣ်မူန့ၣ် ဘၣ်တၢ်ဆီၣ်သနံးတူၢ်ဝဲဒၣ်တန့ၢ်လၢၤဘၣ်ဒီး မၤသံလီၤက့ၤအကစၢ်သးန့ၣ်လီၤ. အဝဲန့ၣ်အပိာ်အနီၢ်န့ၣ် မၤသံလီၤက့ၤအကစၢ်သး ခီဖျိလၢအပၢ်တဂၤန့ၣ် တကျိးတကျံဘၣ် မၤတရီတပါအဖိမုၣ် ဝံၤဘျီန့ၣ် အဝဲဒၣ်ကွဲးကဒီးဝဲဒၣ်ဆူမဲာ်ညါတထီလၢကဲဆီဘၣ် တဲဝဲ ส่วนตัวพ่อนายป๋อง ด้วยการเป็นขโมย ทำให้เข้าออกคุกหลายครั้ง และเสียชีวิตเมื่อ 5-6 ปีที่แล้ว ပၢ်ရးန့ၣ် အဝဲတဲပၠးက့ၤဝဲဒၣ်ဆူမဲာ်ညါ တဲဝဲဒၣ်လၢအပိာ်အပၢ်န့ၣ် ခီဖျိလၢအဝဲမ့ၢ်ပှၤလၢအီၣ်ဟုၣ်တၢ် တလီၢ်လီၢ် အီၣ်ဟုၣ်တၢ်ထီဘိအဃိန့ၣ်ဒီး အတၢ်အိၣ်မူန့ၣ် စံၣ်ထီၣ်စံၣ်လီၤ စံၣ်ထီၣ်စံၣ်လီၤလၢဃိာ်ပူၤန့ၣ် တစှၤဘျီဘၣ် ဒီးလၢခံန့ၣ်ဒီး တဲဝဲဒၣ် ဖဲအပူၤကွံာ် 5 နံၣ် 6 နံၣ်လီၤ သံကွံာ်ဝဲဒၣ်န့ၣ်လီၤ. တၢ်ဂ့ၢ်န့ၣ်ကွဲးဝဲဒၣ်ကန့ၣ်ဝံၤလီၤ နကွဲးကဒီးဝဲဒၣ်ဆူမဲာ်ညါတစဲးဖိ တဲဝဲဒၣ် นี่เป็นคำบอกเล่าจากปากของป้านายป๋อง ที่ตบท้ายบทสรุปตามความเข้าใจของแกว่า ที่นายป๋องเป็นแบบนี้ ก็เพราะผู้เป็นพ่อแท้ๆ ပၢ်ရးန့ၣ် အဝဲတဲက့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး အဲၣ်ဒိးစံးဝဲဒၣ်လၢ တဲဝဲဒၣ် အပိာ်ကဲထီၣ်ပှၤအၢပှၤသီဒ်အံၤန့ၣ် တမ့ၢ်လၢပှၤဂၤအဃိဘၣ် တဲဝဲဒၣ် မ့ၢ်လၢအနီၢ်ကစၢ်ဒၣ်ဝဲအပၢ်တံၢ်နီၢ်အဃိန့ၣ်လီၤ. တၢ်ကစီၣ်န့ၣ် အဝဲကွဲးလီၤဝဲဒၣ်တုၤဖဲန့ၣ်လီၤ. ကဲထီၣ်တၢ်လီၤဆိကမိၣ်တခါက့ၤနၤ, အဃိန့ၣ်ဒီး ဒီပုၢ်ဒီဝဲၢ်သ့ၣ် ပအိၣ်ဒီးပဖိ, ပှၤလၢအထီၣ်ပှၢ်သ့ၣ်တဖၣ်န့ၣ်ဒီး အိၣ်ဒီးအဖိ, ဒီးတၢ်လၢအရ့ဒိၣ်ကတၢၢ်န့ၣ် တၢ်တခါအံၤကဲထီၣ်တၢ်မၤလိက့ၤနၤ, ကဲထီၣ်တၢ်မၤလိလၢပဝဲဒၣ်မိၢ်ပၢ်သ့ၣ်တဖၣ်အဂီၢ်လၢပကဘၣ်လုၢ်ပဖိမ့ၢ်မိၢ်နီၤ, ပကဘၣ်သိၣ်လိအီၤ, ပကဘၣ်ပာ်ဖျါထီၣ်တၢ်အဲၣ်တၢ်ကွံ, ဘၣ်ပာ်ဖျါထီၣ်တၢ်သူၣ်ကညီၤသးကညီၤ အိၣ်မူဂုာ်အီၤလၢအဂ့ၤအဝါ အဃိသတးဒီးန့ၣ်ဒီး အဝဲ တုၤမ့ၢ်လၢဖိသၣ်အဝဲအိၣ်ဘၣ်လၢတၢ်ဒ်အံၤအကျါ, လၢတၢ်အဲၣ်တၢ်ကွံ, တၢ်ယူးယီၣ်ပာ်ကဲလီၤသးအကျါန့ၣ်ဒီး ဖိသၣ်သ့ၣ်တဖၣ်သနာ်က့ကဒိၣ်ထီၣ်ဝဲဒၣ် ကဲပှၤဂ့ၤမး, မ့မ့ၢ်ကဲလၢနမ့ၢ်အိၣ်မူဂုာ်နဖိအၢအၢသီသီဒ်သိးဒီးအပိာ်အပၢ်ဒုးဘၣ်တဘၣ် နဖိကမ့ၢ်ပှၤဒ်န့ၣ် သပှၢ်ကတၢၢ်လီၤ. အဃိသတးဒီးန့ၣ်ဒီး အဝဲပှၤတနီၤနီၤသံကွၢ်ကဒီးဝဲဒၣ်ဒီးလၢအပိာ်အကၠီတဂၤမး ပှၤနုာ်လီၤ comment တၢ်အိၣ်က့ၤနၤ တဲဝဲဒၣ်လၢအတၢ်သံလၢာ်လံ တဲဝဲဒၣ် အနီဒီးအကၠီအနီန့ၣ်ဒီး ဒ်သိးဒီးမုၢ်ကၢၤန့ၣ် အဝဲမၤသံလီၤကွံာ်အသးခီဖျိလၢအပၢ်မၤတရီတပါအီၤ, မ့မ့ၢ်လၢအကၠီတဂၤနာ်က့ ပှၤလၢအသ့ၣ်ညါအဂ့ၢ်အကျိၤန့ၣ် တဲဝဲအတၢ်သံလံ တဲဝဲဒၣ် ဒီးအဝဲန့ၣ်မ့ၢ်ဝဲဒၣ် အဲပီၤ ပှၤအၢပှၤသီတဂၤအံၤ အဂ့ၢ်အကျိၤ လၢအမုၢ်ဂၤ ဒၣ်ဝဲပာ်ဖျါထီၣ်ဝဲဒၣ် ဒီးပှၤကွဲးတၢ်တဂၤအံၤန့ၣ်လီၤ. နကွၢ်ကဒါက့ၤလၢအဂၤတပၤဒီး အလီၤသးကညီၤက့ၤနၤ, ဘၣ်ဆၣ်သနာ်က့ဒီးန့ၣ်ဒီး ပကတဲတ့ၢ်မးလၢနကသူ နတၢ်လဲၤခီဖျိလၢအပူၤကွံာ်လၢညါ, ခီဖျိလၢနအိၣ်ဖျဲၣ်ထီၣ်ဘၣ်လၢတၢ်ဆီၣ်သနံးလၢတၢ်မၤအၢမၤနးနၤဒ်အံၤ, ဝံၤဘျီန့ၣ်ဒီး နဒိၣ်ထီၣ်နကဘၣ်မၤနးကဒါက့ၤတၢ် တၢ်တခါန့ၣ် ဒ်ယဆိကမိၣ်သး နကဘၣ်အိၣ်ဒီးတၢ်သူၣ်ဆးသးဆးဒၣ်နဲလီၤ. ပှၤအါဒံအါဂၤ အိၣ်ဖျဲၣ်ထီၣ်ဘၣ်လၢမိၢ်တဂ့ၤပၢ်တဂ့ၤဘၣ်အကျါ လၢပှၤမၤဒၢၣ်မၤလီၤအကျါ, ဒီးကဲထီၣ်ပှၤဂ့ၤပှၤဝါအိၣ်ဒီဒူၣ်က့ၤလီၤ. တနီၤနီၤန့ၣ်ဒီး ဟံးက့ၤဝဲဒၣ်တၢ်မၤလိလၢအမိၢ်ပၢ်မၤဒၢၣ်အီၤလၢနီၢ်ဆံးခါလၢညါဒီး နီၢ်ဒိၣ်ထီၣ်က့ၤဘျီဒီး အိၣ်မူက့ၤလၢအဂ့ၤအဝါတအိၣ်ဒီဒူၣ်ညါက့ၤ, ဘၣ်ဆၣ်သနာ်က့ဒီး မ့မ့ၢ်လၢအပီၤတဂၤဒီး ယဆိကမိၣ်သးလၢ တၢ်ဂ့ၤတၢ်ဝါတနုာ်လၢအသူၣ်ကံၢ်သးလဲပူၤဘၣ်, တၢ်အၢတၢ်သီလၢအပၢ်သိၣ်က့ၤသီက့ၤအီၤန့ၣ်ဒီး နုာ်လီၤညီလၢအသွံၣ်ကျါထံကျါလၢာ်လၢာ်ဆ့ဆ့လီၤ. အဃိသတးဒီးကဲထီၣ်ဝဲဒၣ်ပှၤတဂၤလၢလီၤပျံၤလီၤဖုးဒိၣ်မးန့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.